နလဲၤပျါထံဘၣ်ဝဲစတဲလဲၣ်. ပှၤဒီပုၢ်ဝဲၢ်န့ၣ် ဖုလိာ်သးဒ်လီၤမး အဲၣ်လိာ်သးဒ်, နီၢ်နီၢ်အဲၣ်အီၤဒိၣ်မး, န့ၣ်, ဝဲမး, မ့ၢ်လၢမုၢ်ကီၢ်တဝါန့ၣ်, ယဆိကမိၣ်ယဲလၢအဝဲ, အဝဲ, မၤကၠိ video နီၤ ဒိၣ်ဘိဘိလီၤဝဲဒၣ်. လၢမိၢ်ကလံတပၢ်ဝဲ ယဟဲတုၤဒၣ်, လီၤနံၤဘၣ်. Thank you. လ့, ပှၤဒိတၢ်တဂၤအီၤလၢဖီခိၣ်အံၤ. တၢ်ဒုးဘၣ်မၤဒုးလၢနၢလီၤတနၤ. ကဲ volleyball သုအိၣ်ဖဲလဲၣ် ဟဲလီၤလံအံၤ, ပကဒိဆိတၢ်ဂီၤနီၤ ပအိၣ်ခိးလိာ်သးလံ. ပကဘၣ်နုာ်လီၤလၢ ground ပူၤန့ၣ်, ဟဲတုၤခံလွံၢ်ယဲၢ်ဂၤဒ်လီၤ ခဲန့ၣ်နအိၣ်ဖဲလဲၣ် ဟဲမ့ၢ်ချ့, နီၢ်တိၤ မဟါကတအိၣ် ခံဖုန့ၣ်ပှဲၤပှဲၤဒီး, ဟဲတုၤဒံးဘၣ်, လၢအံၤ အဝဲမ့ၢ်နုာ်န့ၣ် အဖိခွါကကျွါအီၤ barbecue, အဖိခွါမ့ၢ်နုာ်ဃီန့ၣ် အမိၢ်ကဘၣ်ကျွါအီၤ barbecue. ရၢမ့ၢ်နုာ်န့ၣ် ပကပှ့ၤန့ၢ်ခီၣ်ဖံးတစိၤနီၤ, ခီၣ်ဖံးအိၣ်ဘၣ်အံၤ, ပဟဲဒၢးလၢဝၤခီၣ်ဖံးဒီး, ပခၢၣ်စှၤယၤအံၤ, တၢ်ခီၣ်စှၤ, ယၤတၢ်ခီၣ်စှၤခီၣ်ဖံးလၢဂၤ, ခူမး, ခူမးတခိၣ်လီၤတအဲၣ်လၢၤဒီး ကရၢဖဲလဲၤလီၤလံ. For women's volleyball. We call everybody to come here at 8. Be careful what we behave, what behave, you know. No bad word, no cursing, and in a sport, sometimes, yeah, the decision that made by the judge or referee can be not happy for everybody, but the authority or to the It's okay, you know, because sometimes, you know, you can't really tell them or not. No lift. You can't jump in front of the 10 feet line if you're back row. You know, everybody must rotate. It's okay to touch the middle line under the net, but you cannot cross. Tournament, they don't allow that. It's okay here. You can touch line when you're serving. So, you know, those are simple rules. So everybody, I think everybody knows. As for soccer, we have a final here. ယအိၣ် ယကဟဲလီၤန့ၣ် ယတၢ်ပ့ၤနီၤ. ဟံၣ်နအိၣ်ယဲ, ဟံၣ်နအိၣ်ယဲ, ဘၣ်ဘီဃ့ထီဝဲကျးတၢ်ဒီး, ယနပှ့ၤတဘူဝဲဒီးနဖူတလၢာ်နီၤ. ယတၢ်ဝဲတဖုအိၣ်မးဃ့ထီကျးတၢ်, ပှၤဖူ sun cream န့ၣ်မး, တၢ်ဝဲန့ၣ်ပှၤကညီအ sun cream မး, အယဲ, ယတၢ်အံၤ အသူသူဟါမၢ်ကဒီးယဖူန့ၣ်မး, အဝဲထၢဝဲမး, အဒၣ်စံး, ပှၤမး ယက့ၤ လီၤဘှံး, လီၤဘှံးဘၣ်ဆၣ်အဲၣ်ဒိးအီၣ်တၢ်ဒ်, ယအဲၣ်ဒိးအီၣ်တၢ်ဘၣ် ပှၤလၢ ယမိၢ်သးက့ၤအိၣ်လၢ သရိာ်ပူၤ, ကဲ, ကဲ မၤသးအဲၣ်ဘံၣ်, တၢ်ဝံၤ, လၢအဲၣ်ဒိးက့ၤအီၣ်မ့ၤအီၣ်က့ၤထီၣ်ဝဲတသ့ဒံးဘၣ်, ဂဲၤတဝံၤတဘၣ်ဘၣ်အိၣ်ခိးဂဲၤက့ၤဒံး, တဝးဒံးဘၣ်န့ၣ် အိၣ်ဒံးခံက့ၤဒံးတဝဲဒၣ်, ဖီ, အိၣ်ဒံးခံက့ၤဒံး က့ၤထီၣ်ညီန့ၣ် အီၣ်မ့ၤကလၢၤခံခွါနီၤ. လိၣ်ဝဲတၢ်နီတမံၤဘၣ်, နလိၣ်ဘၣ်ဆၣ်လၢနီတမံၤဒဲး, လိၣ်ဝဲတၢ်နီတမံၤလၢၤဘၣ်, လိၣ်ဝဲတၢ်နီတမံၤလၢၤဘၣ်, နမၤလၢ migrant လၢ ခီဒံး လၢပဂဲၤလိာ်ကွဲဝံၤန့ၣ် ပှၤမုၣ်ကရၢမၤသး A B အပှဲၤအီၣ်မ့ၤအီၣ်ဂ့ၤဝံၤန့ၣ် ဘၣ်အီၣ်ဂ့ၤဒၣ်ခဲအံၤ, လၢတၢ်ကိးကျါန့ၣ် ဘၣ်အီၣ်ဒၣ်အံၤ, ဘၣ်ဆါဘီ ကမၤက တၢ်ဝံသးမ့ၢ်လံဧါဖီ, တၢ်ဝံသးမ့ၢ်လံဧါ. အိၣ်ခိးကၠိ, သုမၤမလီၤဝံၤ, ကွၢ်ဟုၣ်ကွၢ်စုမၤမလီၤ. အဝံၤဘၣ်က့ၤမံလီၤလၢပလီၢ်ယံၤ, ပှၤတလီၤဘှံးဘၣ်တဂၤအံၤ, မံနီၤလၢပှၤလီၤဘှံးတဂၤလိၤ, တဲမ့ၢ်ကီး တဲဒၣ်ကက့ၤပုၢ်ထီၣ်လိာ်သးမ့ၢ်ဧါ, က့ၤထီၣ်ဝဲကစၢၢ်တပၤလၢၤဘၣ်န့ၣ်, တၢ်ကိၢ်ဆါတံၢ်တၢ်န့ၣ်နီတမံၤလၢၤ, က့ၤထီၣ်တုၤဘၣ်, ဖဲလဲၣ်, ဒ်ဖုနၤခါကလဲၣ်, ဒီးပှၤဖုန့ၣ်နၤမ့ၢ်တၢ်ဂ့ၤတပၢပၢဒီး, ဖဲလဲၣ်, လီၤအဲၣ်ညါ, လီၤဂာ်လၢ, လီၤဂာ်လၢ တဂၤတဂၤန့ၣ်မ့ၢ်တၢ်, မ့ၢ်တၢ်, လၢမ့ၢ်တၢ်သနာ်ခါလၢာ်လံ, လၢမကဂၤညီ န့ၣ်လၢဖးကပူၤလီၤ, တၢ်ကိးနာ်က့ၤသ့လီၤ. န့ၣ်, ဘၣ်အိၣ်ခိးဝဲပှၤဖိသၣ်ခံဖုအံၤ ဝံၤလီၢ်ခံဒီးပဘၣ်နုာ်ရံၣ်အဃိသတးန့ၣ် က့ၤထီၣ်ဝဲတသ့ဘၣ် ဘၣ်န့ၣ်လီၤပှ့ၤဘၣ်န့ၣ်ကွၢ်, တကီထီၣ်လဲၣ်. တၢ်ဝံၤအသးဖိခွါန့ၣ် တဂၤတဂၤန့ၣ် အ့ၣ်, ဘၣ်အ့ၣ်သဲသၣ်က့မး အ့ၣ်ဝဲတန့ၢ်လၢၤဘၣ်လၢဂၤန့ၣ်, သဲသၣ်တက့န့ၣ် အ့ၣ်ဂၤမီၢ်, အ့ၣ်ဂၤက့ဂၤက့, ဒီးခီန့ၣ်, အ့ၣ်ဂၤက့ဂၤက့အ့ၣ်လီၤနသးန့ၣ် တၢ်အဲၣ်တၢ်ကွံန့ၣ်မ့ၢ်နၢ်ဝံၤလီၤ. တကဲဖိနဝဲ လၢနဂီၢ်အံၤ ဟးကိးထံလီၤဘျါလၢ တၢ်ခါအံၤ အဝဲနဘၣ်ကမၢလၢတၢ်ခါကဲးတံၢ် ကဲးက့ၤလီၤယုၢ်လီၤ နဖိနဟူအဘီကဲဘၣ် မၤတပ့ၢ်လၢၤဘၣ်အံၤ နဘီမၤတပ့ၢ်လၢၤဘၣ်မ့ၢ်နီၤလံ ဖိလီၤသးကဘၣ်ခိၣ် ကဘၣ်ကွၢ်ဂ့ၤခုနဖိ ဒူဂဲၤ လၢ ထံလီၤတပ့ၢ်လၢၤဘၣ် ဘၣ်တၢ်စူၢ်လီၤပျိၢ်ဘၣ်တကဲလၢၤ စူၢ်လီၤပျိၢ် ကလံၤအူမ့ၢ်ကဲနီၤ မၤသးကလံၤအူလီၤ ဘၣ်ဟါတဟါကလံၤအူဘၣ် ကလံၤဟဲမ့ၢ် ကလံၤမ့ၢ်ဟဲ အဟဲလၢခုၣ်ခုၣ်န့ၣ် ကိညါဒံး မ့ၢ်ဟဲပူၤလၢကိကိကိန့ၣ်မး Change ဘၣ်လဲၤဖီ အီၣ်ဘၣ်နီတမံၤဘၣ်ဖီ ဖီလီၤစှၤပှဲၤဖီလဲၣ်ဖီ ဘၣ်တနံၤညါအီၣ်နီၣ်ဝီတဝဲဒဲး Okay, okay. ကဲ ပိာ်မုၣ်ကရၢလၢမ့ၢ်ကွၢ်ပှၤလၢအိၣ်တၢ်ဖီခိၣ်န့ၣ် မ့ၢ်သူၣ်အိၣ်သးအိၣ်န့ၣ် ဟဲလီၤကၠီၤအီထံလၢအခုၣ်ခုၣ်နီၤ. ယကလူလီၤသးကၠီၣ်ကွံာ် ယသးဒီဂၤညါလၢလဲၤကူၣ်အံၤညါ လၢဂၤန့ၣ်လီၤဘဲဖဲန့ၣ်တၢ်ကိၢ်အသးဖဲန့ၣ် ယလူလီၤမ့ၢ်ကယလူလီၤထံလၢတက့ၢ် အကိၢ်ကံ တၢ်အံၤ ပဝဲတဝံၤဘၣ်ဒီးက့ၤထီၣ်တကဲဒံးဘၣ် မ့ၢ်က့ၤထီၣ်ဒီးဟဲလီၤက့ၤတတုၤလၢၤဘၣ်. အကိၢ်ကံ အကိၢ်ကံ ဟဲကၠီၤလၢနထၢၣ်တၢ်ဝံၤသးကီၢ်ယကီၢ် လၢအံၤဟဲက့ၤထီၣ်လံ ပိာ်လီၤခံလံ တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ ခွံဂၤဟဲက့ၤထီၣ်လံ 10 တၢ်ဒိးန့ၢ် အဒိးန့ၢ် ဟဲက့ၤထီၣ်ဝဲတတုၤလၢၤဘၣ်န့ၣ် လီၤဃံၤလံ. တၢ်အံၤတမ့ၢ် 50 years old လၢၤဘၣ်နီၤ. Energy တလီၤဘၣ်မး. အကဆ့ၣ်နီၤလီၤလံ အီၣ်လံ, အီၣ်ဒီးမ့ၤတဂၤတခွးအံၤဒ် ဂံၢ်ကထီၣ်က့ၤစၢ်ဖီ, မ့ၢ်အီၣ်ဘၣ်ကတၢၢ်န့ၣ် ဂံၢ်ထီၣ်လီၤနီၤ. သုစိစးဝဲဒၣ်မး, တန့ၢ်တၢ် တန့ၢ်တၢ်လၢအလီၢ်ခံလီၤမး.